ဟါလၢအဂ့ၤနီၤ ဒီပုၢ်ဒီဝဲၢ် ဂိၤမီၢ်သကိးကိးဒံကိးဂၤဒဲး, တဟါညါယကဟဲတဲ တၢ်ဂ့ၢ်ဘၣ်ဃးလၢမူးဆိလၢကစၢၢ်ခိၣ်တဂၤအဂ့ၢ်, မ့ၢ်အကဲတၢ်ဃဲၤမုၢ်နၤ မ့တမ့ၢ်ဘၣ်ဃီ တၢ်ကဲထီၣ်ဝဲအိၣ်တပှၢ်တၢၢ်ဒီး ပတဘၣ်တၢ်သ့ၣ်ညါလီၤတံၢ်ဘၣ်. ဘၣ်ဆၣ်သနာ်က့န့ၣ် ပှၤတဲစိာ်ဝံၤပှၤ တဆီတဆီဒီးတုၤလၢအဆၢကတီၢ်ခါအံၤန့ၣ်လီၤ. ယဲဒၣ် ဖဲလၢယဒိၣ်ထီၣ်သးစၢ်ခါန့ၣ် ယဟးကနၣ်တၢ်ဂ့ၢ်ခါအံၤမုာ်, အဃိန့ၣ် ဟးအိၣ်တကိးပှၤသူၣ်က့သးပှၢ်န့ၣ် ပှၤသူၣ်က့သးပှၢ်တဲဂုာ်ပှၤတစိၤတစိၤ, နီၢ်တဲဝဲ ပှၤယုၢ်ဝဲမံၤလၢမူးဆိဖါချ့မး, မူးဆိဖါချ့န့ၣ် တမ့ၢ်ဒၣ်မူးဆိဘၣ် တဲတဲအီၤန့ၣ် မ့ၢ်ဖိသၣ်လၢအဒိၣ်ထီၣ်သီတဂၤဖဲ 17 နံၣ်အပူၤန့ၣ်လီၤ. ဒီးမူးဆိဖါချ့န့ၣ် အပၢ်န့ၣ် ပှၤကိးဝဲလၢဖါထွ့, အဝဲန့ၣ်ပှၤဒီသဝီ, ပှၤသဝီတဖၣ်န့ၣ် တဘျုးဖျၢၣ်ဒီးသ့ၣ်ညါအဂ့ၢ်အကျိၤလၢဖါထွ့န့ၣ် မ့ၢ်မူးဆိတဂၤလၢအဝဲဖျဲးနီၤ အသ့အဒူတဂၤဒီး အိၣ်စ့ၢ်ကီးဒီးအတၢ်အူတၢ်ပီလၢ အကဒီသဒၢလိာ်သးဖဲအလဲၤလၢပှၢ်ပူၤအခါန့ၣ်လီၤ. ဘၣ်ဆၣ်သနာ်က့ မူးဆိဖါချ့န့ၣ် ဘၣ်သံဝဲဒၣ်လၢ ဆၣ်ဖိကီၢ်ဖိမၤသံအီၤ ခီဖျိလၢဘီၣ်သိၣ်မၤသံအီၤန့ၣ်လီၤ. ဒီးဘီၣ်သိၣ်န့ၣ် ဟဲအီၣ်ဝဲဒၣ် မူးဆိခံဂၤအကျီၢ်ပနၢ်န့ၣ် တၢ်လၢခံလၢညါန့ၣ် ပှၤဘုၣ်ကျီၢ်ဘုၣ်ပနၢ်န့ၣ် အိၣ်ဒၣ်လၢကစၢၢ်ခိၣ်န့ၣ် ပှၤဘုၣ်ဒီး ပှၤဆါအီၣ်ဝဲလီၤ. ဘၣ်ဆၣ်သနာ်က့ ဘီၣ်သိၣ်တဒုန့ၣ် ဘၣ်တၢ်စံၣ်ဃဲၤအဂ့ၢ်အကျိၤန့ၣ် အမၤသးဒ်သိးလၢဘီၣ်သိၣ်က့ၤဒီး တဘျီဘျီဒီး မ့ၢ်စ့ၢ်ကီးတၢ်ဝံတၢ်နါတခါခါ, တၢ်တုၤလၢဘီၣ်သိၣ်တုၤလၢအအီၣ်ပှၤကညီဘျီန့ၣ် တမံၤတမံၤဂ့ၤန့ၣ် တၢ်ဝံတၢ်ကလၤန့ၣ်ကဒီး အဆၢကတီၢ်ဖဲန့ၣ် တၢ်စံၣ်ဃဲၤဝဲဒ်န့ၣ်လီၤ. ဒီးမ့ၢ်ဘၣ်ဃးလၢဖါကူးဒီး ဖါဘံၣ်န့ၣ် အဝဲမ့ၢ်သ့ၣ်ခိၣ်တဂၤလၢအိၣ်လၢဒူသဝီပူၤ အပၢ်လၢသ့ၣ်ခိၣ်တဂၤမ့ၢ်နီၤ, အဝဲအိၣ်ဒီးကျီၢ်အိၣ်ဒီးပနၢ်သ့ၣ်တဖၣ် အဒုလၢအဒု အဒုလၢ 20 30 လၢဖီခိၣ်, ကဲဝဲသ့ၣ်ခိၣ်တဂၤ. ဘၣ်ဆၣ်ဖဲတၢ်ကီတၢ်ခဲထီၣ်အခါန့ၣ် အဝဲမၢဝဲဖါချ့အပၢ်လၢအမ့ၢ်မူးဆိဖါထွ့န့ၣ် လဲၤမၤစၢၤလဲၤလူၤက့ၤန့ၢ်က့ၤအီၤအကျီၢ်အပနၢ် လၢဘီၣ်သိၣ်က့ၤစံၣ်တွံၢ်အတၢ်သ့ၣ်တဖၣ်န့ၣ်, မ့ၢ်တန့ၢ်က့ၤဒီးအသးသမူဘၣ်ဆၣ်သနာ်က့န့ၣ် အဝဲသ့ၣ်န့ၢ်က့ၤဝဲလၢ အဝဲဒၣ်ပနၢ် အကၠိၣ်သ့ၣ်တဖၣ်န့ၣ်ဒီး အီၣ်ဝဲဒၣ်သ့ဒ်န့ၣ်လီၤ. တၢ်မၤသးန့ၣ်လၢခံန့ၣ် အဝဲဖါထွ့လၢအမ့ၢ်ဖါချ့အပၢ်န့ၣ်လီၤ ကဲမူးဆိန့ၣ် ဒီးဘၣ်တၢ်အ့ၣ်သံအီၤလၢဘီၣ်သိၣ်လီၤ. အိၣ်တအိၣ်အိၣ်ဝဲတၢ်ယံာ်တမီၢ်ဘၣ်နီၤ ဖးယံာ်ဝဲက့ၤ ဒီးဖါချ့ခီန့ၣ် အိၣ်က့ၤဒီးအမိၢ်ခံဂၤလီၤ. တၢ်ကဲဖိဝဲၢ်ကိတဂၤလီၤ. အိၣ်က့ၤဒီးအမိၢ်ခံဂၤဘျီဒီး အမိၢ်တဲအီၤ ဖိခွါဧၢ, ကွၢ်လိနပၢ်တဂ့ၤ, တၢ်ဖံးအီၣ်မၤအီၣ်ဆိလီၤလၢနခိၣ်ဖဲးအီၣ်လၢဃုာ်, နီၤမၤအီၣ်လၢဘုန့ၣ် ဘုမ့ၢ်ကူအီၣ်န့ၣ် တၢ်ခဲလၢာ်ခဲဆ့န့ၣ်လၢပှဲၤလီၤ. ဘၣ်ဆၣ်သနာ်က့န့ၣ် အဝဲကိးမုၢ်နံၤဒဲးန့ၣ် ကွၢ်ထီၣ်ဝဲအပၢ်တခိၣ်လၢ အပၢ်ကျိတခိၣ်လၢတပှၢ်လၢ်န့ၣ်, ကွၢ်ထီၣ်ဝဲဒီးလီၤကီဝဲလၢကဖီၣ်လီၤထုးလီၤ. ဘၣ်ဆၣ်အမိၢ်တဟ့ၣ်အခွဲးဘၣ်အဃိ အမၤဝဲတဘၣ်ဘၣ်. အိၣ်တနံၤ ဖဲလၢအဝဲအိၣ်ဒီးတၢ်သူၣ်ဆူၣ်သးဂဲၤလၢ အဲၣ်ဒိးယိးထီၣ်ကျိ အဲၣ်ဒိးဟးကျိလီၤန့ၣ် တဘျီဃီန့ၣ် အဝဲဃ့ၢ်ညီဝဲအခွဲးလၢအမိၢ်တထံၣ်ဃီဃီန့ၣ်, မိၢ်တဲဝဲတၢ်ယပၢ်ဒီးကဲမူးဆိဒီး ယဲဒၣ်ဒီး တၢ်လီၤစၢၤလီၤသွဲၣ်ယပၢ်အသွံၣ်န့ၣ် အိၣ်လၢယပူၤမး, ယအဲၣ်ဒိးဖီၣ်ထီၣ်သ့ၣ်နၢ်ပှၢ်ဘိဒီးဟးခးအီၣ်ဝံၤနၤ တၢ်ဖိတၢ်လံၤထိၣ်ဖိလံၣ်ဖိက့ တဲဝဲ. ဒီးအမိၢ်တဲဝဲ မ့မ့ၢ်နခးဖဲထိၣ်ဖိလံၣ်ဖိပတီၢ်ဒီး မၤသ့ဖိခွါ. တဘျီဃီန့ၣ် အဝဲထုးလီၤက့ၤဝဲအပၢ်ကျိတခိၣ်န့ၣ်ဒီး ထူးဘျ့ထူးဆှီထီၣ်က့ၤဝဲ မူနီၢ်သ့ဃၢၤဝဲအပူၤ တကံဒံဖိ ဒီး စးထီၣ်ဟးဝဲကျိန့ၣ်လီၤ. ဘျါအ့ၣ်ကြၢးမတၤဒ်လဲၣ်ဝဲ တိၢ်ဒၢမတၤဒ်လဲၣ် အပၢ်တၢ်ခဲလၢာ်ခဲဆ့န့ၣ် တၢ်အိၣ်တီဝဲလီၤ. ပှၤဟးက့ၤကၠီန့ၢ်က့ၤအီၤဖဲအပၢ်သံဆၢကတီၢ်န့ၣ်ဒီး အမိၢ်န့ၣ်ပာ်က့ၤတၢ်သ့ၣ်နီၣ်လီၤ. ဒီးအဝဲဟံးထီၣ်ဝဲဒီးဟးခးအီၣ်ဝဲ ကျိလၢဟံၣ်ခိၣ်ဟံၣ်ဃၢၤ တၢ်လၢညါက့ၤပှၢ်ဖးဒိၣ်ကိးဝဲဒၣ်လၢနိၣ် အဝဲကျိၣ်တိၤအပှၢ်န့ၣ်လီၤ. တၢ်လၢကျိၣ်တိၤအပှၢ်န့ၣ် နဟးဖဲဟံၣ်ခိၣ်ဟံၣ်ဃၢၤန့ၣ် ဖဲဒၢးဃၢၤန့ၣ် တၢ်ဖိညီန့ၣ်အိၣ်လံ. နဟးဖဲဒၢးဃၢၤန့ၣ် လံၣ်န့ၣ် ကိးကယၢ်လံ. အဃိသတးန့ၣ် အဝဲခးအီၣ်ဝဲ တနံၤတဒုခံဒု တနံၤတဒုခံဒု ဖဲလၢတၢ်အီၣ်ဃံးတၢ်အီၣ်ကၢ်ဆၢကတီၢ်န့ၣ်ဒီး အမိၢ်န့ၣ်တပာ်သူၣ်ပာ်သးတၢ်နီတမံၤစ့ၢ်ဘၣ်. ဘၣ်တနံၤန့ၣ် ပှၤဒူပှၤသဝီဖိကိးပသူထီၣ်ဝဲနီၤ, ဒိသီၣ်ထီၣ်တၢ်ကိးပသူထီၣ်ဒီးကိးဖှိၣ်လိာ်သး. ဖဲန့ၣ်ဖါချ့န့ၣ် အဝဲဒၢးအိၣ်ဝဲလၢသဝီခံလီၤတစဲးဖိ လၢသဝီအနၢၣ်တစဲးဖိ, ဒီးအဝဲလဲၤလၢပှၤကျါန့ၣ်လီၤ. လဲၤလၢပှၤကျါန့ၣ် ပှၤသူၣ်က့သးပှၢ် ပှၤဒူပှၤသဝီဖိဒူန့ၣ် တၢၣ်ပီၣ်တၢၣ်ပီလိာ်သးအံၤဒုး ပကဘၣ်လူၤလီၤ. တၢ်တဒုဒုး ပမ့ၢ်တမၤသံဘၣ်ဒီး အကဟဲအီၣ်ပကျီၢ် ဟဲအီၣ်ပနၢ် ဘူးကကိးမုၢ်နၤဃၣ်ဃၣ်ဃီ 2 သီ 3 သီတဘျီန့ၣ် ဟဲတူၢ်ဝံၤပတၢ်လၢကရၢပူၤန့ၣ်, အ့ၣ်ကၠီဝဲန့ၣ် ပဲထီၣ်ဝဲလၢအပျိခိၣ်န့ၣ် က့ၤဝဲန့ၣ်, အကၠိဝံၤဘီၣ်သိၣ်အတူၢ်ဝံၤဆၣ်ဖိကီၢ်ဖိအလီၢ် ပနၢ်လီၢ်န့ၣ် တအိၣ်နီတစဲးဘၣ်. အ့ၣ်ကၠီဝဲဒီးပဲထီၣ်ဝဲဖှံဖှံက့ၤဖှံဖှံကိးဘျီဒဲး. အဃိန့ၣ် ပှၤသူၣ်က့သးပှၢ်သ့ၣ်တဖၣ် မူဆိလၢအမ့ၢ်ဖးကူာ်ဖဲန့ၣ် မူဆိလီၢ်လံၤယ့ၣ်လီၤနီၤ, ဟးခးအီၣ်ဒၣ်တပူၤဃီဒီး ဖးချ့အပၢ်ဖးထွဲန့ၣ်နီၤ, မူဆိဖးထွဲန့ၣ်, ဒီးဖးကူာ်ဒီးဖးဘံၣ်ဃီဒီး အဝဲ ကရၢကရိထီၣ်ဝဲဒူဖိသဝီဖိတၢ်အဝဲဘုၣ်ကျီၢ်ဘုၣ်ပနၢ်ဟဲနီၤ, မ့ၢ်တလူၤမၤသံကွံာ်ဘီၣ်သိၣ်တဒုဘၣ်န့ၣ် အကျီၢ်ပနၢ်န့ၣ် တၢ်ကစိၤအစိၤအစိၤ, ကိးမုၢ်နံၤဒဲးတဒုလွံၢ်ဒုယဲၢ်ဒု, အဃိသတးန့ၣ် တနံၣ်လွံၢ်ဒုယဲၢ်ဒုန့ၣ် အကျီၢ်ပနၢ်န့ၣ် ဘီၣ်သိၣ်ဟဲအီၣ်တုၤလၢကရၢပူၤန့ၣ်, တၢ်ပှၤတ့ဒၢးလၢညါန့ၣ် ခီၣ်ဖးထီကဲဒၢးဝၣ်လီၤနီၤ, အခိၣ်န့ၣ်လၢလၢ်လီၤ. ပှၤတ့ဒၢးခီၣ်ထီဒိၣ်မး အိၣ်ဒီးတၢ်ဒူတၢ်ဃိၤ, ဖဲမုၢ်နၤပှၤမံန့ၣ် ပှၤဘီၣ်ဝံၤဃီတဂၤန့ၣ် ပှၤထုးထီၣ်က့ၤဃီလၢဒၢးပူၤ, ကိးမုၢ်နၤဒဲး, အဝဲသဝီ ကျိၣ်တိၤ အတၢ်လီၢ်တၢ်ကျဲဖဲန့ၣ်န့ၣ်လီၤ. ဘၣ်ဆၣ်ကျိၣ်တိၤန့ၣ် အကဲပှၢ်မး ပှၢ်တဘ့ၣ်လၢ အအိၣ်ဒီးတၢ်ဒူတၢ်ကိးဖဲန့ၣ်လီၤ. ဒီး ဖဲလၢပှၤတဲဝဲဒ်န့ၣ်ဆၢကတီၢ်န့ၣ် ဘၣ်တၢ်ထိၣ်ဟူးထိၣ်ဂဲၤထီၣ်ဝဲဖးချ့အသးန့ၣ် အဲၣ်ဒိးလဲၤပိာ်ပှၤခံဒိၣ်မးလီၤ. ဘၣ်ဆၣ်နာ်က့ပှၤတဲအီၤ နလဲၤနမိၢ်တအဲၣ်ဘၣ်, နမိၢ်မၢလီၤဃာ်ပဝဲသ့ၣ်ကိးဂၤဒဲးလၢပတဘၣ်ကွဲနၤလၢပှၢ်ပူၤဘၣ်လၢတက့ၢ်. အဃိသတးဒီးပကွဲနၤတဘူၣ်ဘၣ်. အဝဲဒုးကၢ်လဲၣ်ကၢ်လီၤဒုး တၢ်အ့ၣ်သံယပၢ်န့ၣ် ကဘၣ်မ့ၢ်ဘီၣ်သိၣ်တဒုအံၤလီၤ. အဃိသတးန့ၣ် ကၢ်လဲၣ်ကၢ်လီၤန့ၣ် ယကဘၣ်လဲၤပိာ်နသုခံမး တဲဝဲ. ဒီးပှၤဂၤဒီးပှၤကျိဂ့ၤတနီၤနီၤဒီး ကၠီလၢဘီးကါ, ဘီးကါတဖျၢၣ်ဆူလီၤခး, ဖျၢၣ်ဆူလီၤခး, ဘၣ်ဆၣ် ဖးချ့န့ၣ် ဖဲန့ၣ်ဝဲအနံၣ်ထီၣ်ဘး 17 နံၣ်န့ၣ် အိၣ်ဒီးတၢ်သူၣ်ဒူသးဒူဒိၣ်မး, ဆ့ထီၣ်ဝဲအပၢ်ကျိတခိၣ်န့ၣ် လၢအပျီပူၤဖးဒိၣ်ဒီး တ့ၢ်လီၤဝဲဒီးလူချံဖးဒိၣ်တဖျၢၣ်န့ၣ် ဖဲန့ၣ်လဲၤဝဲဒၣ်န့ၣ်လီၤ. ဒီးလဲၤဒီးဖဲန့ၣ် အသကိး ဖးချ့အသကိးန့ၣ် အိၣ်ဝဲဖးမုၢ်ဂီၤနီၤ, တၢ်လၢဖးမုၢ်ဂီၤန့ၣ် ဟးပီၢ်ညီနုၢ်ဘၣ်အပၢ်ခံလၢ ဟးဆဲးအီၣ်ခးအီၣ်သ့ၣ်တဖၣ်န့ၣ် အဝဲတၢ်သူၣ်ဒူသးဒူအိၣ်လံ, ဒီးနံၤဘၣ်ဝဲဖးချ့န့ၣ်, ဒီးတဲဝဲလၢနလီၤမိၢ်မ့ၢ် နမ့ၢ်ထံၣ်ဘီၣ်သိၣ်ခီၣ်လီၢ်မ့ၢ် နကဖုးဒီး နကတနီၤဃၣ်ဃ့အသး နဟးတသ့လၢၤဘၣ်, ဒီးတဲဝဲဒၣ်ဖးချ့ဒ်န့ၣ်, ဖးချ့ဃီဒၣ်ဒီတံၤဒီသကိးဒီး လဲၤဘၣ်တကိး ယတံၤသကိးပာ်က့ၤမၢဒီးတလိၣ်ဘၣ်ဒီး, အဝဲသ့ၣ်ပီၢ်ထီၣ်လီၤသးခံဒီး ပှၤသူၣ်က့သးပှၢ်ဒီးပှၤသဝီဖိဒီး အိၣ်ဂၤ 20 ဘျဲၣ်ဘျဲၣ်တုၤလၢ 30 ညါ, အဝဲကလဲၤလူၤဝဲဘီၣ်သိၣ်တဒုန့ၣ်, လဲၤလူၤဝဲအပနၢ်ကၠိၣ်လၢဘီၣ်သိၣ်က့ၤစံၣ်တူၢ်ယၤတၢ်တဒုန့ၣ်, ဒီး ပှၤသူၣ်က့သးပှၢ်ကဒွးထံဝဲလၢတမ့ၢ်အက့ၤယံၤဘၣ်, အလီၢ်ကျဲအလီၢ်မံလီၢ်ဂဲၤအိၣ်ဝဲဖဲပှၢ်ဖးဒိၣ်ပူၤဖဲ နိၣ်တိၤ, ကျိၣ်တိၤ တၢ်လီၢ်ဖဲန့ၣ်လီၤ. ဖဲလ့ခီၣ်ထံးန့ၣ်လီၤ. ဒီးသ့ၣ်ညါဝဲဘီၣ်သိၣ်အအိၣ်တၢ်လီၢ်တၢ်ကျဲန့ၣ် ဘၣ်ဆၣ်ပှၤလဲၤတဘူၣ်ဘၣ်. ဘၣ်ဆၣ်တၢ်တနံၤန့ၣ် လၢတၢ်ဃူတၢ်ဖိးဒီးတၢ်ဟ့ၣ်သခူထီၣ်လိာ်သးအခံအဃိန့ၣ် ပှၤကိးဂၤဒဲးအိၣ်ဒီးတၢ်သးဒူ ဒီးပီၢ်ထီၣ်လိာ်သးခံဒီးလဲၤဝဲန့ၣ်လီၤ. ပီၢ်ဝဲခံန့ၣ် ပီၢ်ပီၢ်ခံန့ၣ် ထံၣ်ဝဲဒၣ်တၢ်သွံၣ်လီၤကၠီၤလၢ ပနၢ်ဖးဖိတဒုအသွံၣ်လီၤကၠီၤန့ၣ် တတီၤတတီၤတီၤတုၤလၢပီၢ်ယံာ်ထီၣ်ယံာ်ထီၣ်ဘျီဒီး တထံၣ်လၢတၢ်သွံၣ်လၢၤဘၣ်. ဖဲန့ၣ်ပှၤကိးဂၤဒဲးန့ၣ် ပျံၤထီၣ်တၢ်လံနီၤ. ဘၣ်ဆၣ်သနာ်က့ မုဆိဖးကူာ်ဒီးမုဆိဖးဘံၣ်န့ၣ် ဟ့ၣ်ဒုးဆူၣ်ထီၣ်တလိၣ်ပျံၤဘၣ် ဟဲတၢ်ဂၤပှဲၤညါ သ့ၣ်နၢ်ခိၣ်ဂၤပှဲၤညါ အကတူၢ်ဝဲကဲပှဲၤထံၣ်လဲၣ်မး. အဝဲသ့ၣ်တဲဆူၣ်ထီၣ်ဒီး မ့ၢ်ဖးချ့န့ၣ် တၢ်လဲၤညီနုၢ်ဘၣ်ဘၣ်ဒီး ပျံၤတၢ်က့ၤ ဘူးတၢ်က့ၤညိန့ၣ်နီၤ. တၢ်ဟးဘၣ် တလူၤခးဘၣ်တၢ်အဒိၣ်နီတဘျီ ခးဘၣ်ဝဲထဲအတၢ်ဆံးသ့ၣ်တဖၣ်န့ၣ်နီၤ ထိၣ်ဖိလံၣ်ဖိသ့ၣ်တဖၣ်န့ၣ်, ဒီးတၢ်ပှၤသးပှၢ်စံၣ်ဃဲၤဝဲဒၣ်ကအံၤနီၤ တဲဝဲဖဲလၢအလဲၤတုၤတခါန့ၣ် ဖဲလၢအဝဲဟံးထီၣ်ဝဲ တၢ်ဘီၣ်သိၣ်န့ၣ် လဲၤဝဲတုၤအီၤန့ၣ် ဘီၣ်သိၣ်န့ၣ်သ့ၣ်ညါလီၤ. ဘီၣ်သိၣ်န့ၣ် ဟးသဒၣ်တၢ်ကၠိၣ်တခါန့ၣ်လၢ ပာ်တီဝဲဖဲသ့ၣ်ခီၣ်ထံးဒီး ဘီၣ်သိၣ်န့ၣ်သုးတဒၢသးလီၤ. ဒီးဖဲန့ၣ်အခါန့ၣ် တုၤလၢပှၤသူၣ်က့သးပှၢ်ဒိၣ်ထံၣ်ဝဲဒၣ်ပနၢ်တဒုအကၠိၣ်တဘျီဃီဃီန့ၣ် တၢၣ်ပီၣ်တၢၣ်ပီလီၤသးဒီး အဝဲအံၤဒုး အိၣ်တယံၤတဘူးဘၣ် မၢပှၤကဝီၤဃာ်သ့ၣ်တဖၣ် ပှၤဖိတဘ့ၣ်န့ၣ် မၢပှၤကဝီၤဃာ် ဖဲဘီၣ်သိၣ်အိၣ်တၢ်လီၢ်န့ၣ် ကဘၣ်တိၢ်နီၤ လဲၤခံဂၤတကူ ခံဂၤတကူ သၢဂၤတကူ ပှၤလၢတဟးညီနုၢ်ဘၣ်လၢပှၢ်ပူၤဘၣ်သ့ၣ်တဖၣ်န့ၣ် ကဘၣ်ဟးဒီးပှၤလီၢ်လံၤ ဒီးအဝဲဆီလီၤဝဲဒီး နီၣ်ဝဲဘီၣ်သိၣ်တဒုန့ၣ်လီၤ. နီၣ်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 တထံၣ်ဃီဃီန့ၣ် တၢ်ကၠိၣ်ဖိန့ၣ် ကျိပီသီၣ်သတး ကလၤတခိၣ်ဘျီဒီး ပှၤကိးပသူသီၣ်တဂၤ, ကိးပသူသီၣ်တဂၤဒီး ဖးချ့ဒီးလဲၤဆိဝဲလၢတၢ်မဲာ်ညါ လဲၤစံၣ်ဒီး ဒီးတၢ်အဲၣ်ဒိးထံၣ်မ့ၢ်ဂ့ၤ ဒီးတၢ်ဂံၢ်တၢ်ဘါလၢအအိၣ်ဒီးအပၢ်သွံၣ်လၢမုဆိန့ၣ်အိၣ်လၢအပူၤ တၢ်န့ၣ်ဘၣ်ဒီးနီၤ မုဆိအသွံၣ်န့ၣ်အိၣ်လၢအပူၤအဃိသတး အဝဲလဲၤ ထံၣ်ဝဲတထံၣ်ဃီဃီန့ၣ် ဘီၣ်သိၣ်တဒုန့ၣ် ကအ့ၣ်လီၤဝဲဒၣ် မုဆိဖးကူာ်န့ၣ် ဖဲန့ၣ် တဘျီဃီဃီန့ၣ် ဖါချ့န့ၣ် တမၤယံာ်မၤနီၢ်သးဘၣ်ဒီး ထံးပဲကီး အပၢ်ကျိဖးဒိၣ်တခိၣ်လၢအဖ့ဘၣ်ထံးဒီး ခွဲးဝဲကျိမ့ၢ်ခွဲးန့ၣ်လီၤ. တဘျီဃီဃီန့ၣ် ဘီၣ်သိၣ်တဒုန့ၣ် လီၤတဲာ်ဝဲ လီၤပှီၤဝဲပှၤဝံၤက့ၤန့ၣ်န့ၣ် လီၤပှီၤဝံၤန့ၣ် ဟူးထီၣ်ဒီး ကဲလီၤမၢ်ပၢၢ် ဖးကူာ်ထံၣ်ထီၣ် ဖါချ့အတၢ်သူၣ်ဒူသးဒူန့ၣ် အဝဲ သးခုဝဲဒိၣ်မးဒီး ပတြၢၤဝဲလၢ နမ့ၢ်ပှၤလၢအသးဒူတဂၤလီၤ တဲဝဲဒၣ်ဖါချ့ဧၢ တဲဝဲ, နဟဲမ့ၢ်တချုးတၢ်ဆၢတၢ်ကတီၢ်ဘၣ်ဒီး ယၤဒီး ယသးသမူကဘၣ်ဟးထီၣ်ဝဲဒ်သိးနပၢ်န့ၣ် တဲဝဲဒၣ်, တၢ်မၤသးဒီးနပၢ်န့ၣ် မ့ၢ်တၢ်တမံၤဃီဒီး အမၤသးဒီးယၤ ခဲခါဆၢကတီၢ်ခဲအံၤလီၤ. ဘၣ်ဆၣ်ယစံးဘျုးနၤဒိၣ်မးလၢနဟဲဒီးမၤစၢၤတိၢ်ပြဲးကယၤန့ၣ်လီၤ. တဘျီဃီဃီန့ၣ် ဘၣ်န့ၣ်သ့ၣ်ညါဝဲလံနီၤ ဖးကူာ်န့ၣ် ဘီၣ်သိၣ်တဒုန့ၣ် ဖါချ့ခးဝဲန့ၣ် တၢ်ဘၣ်န့ၣ်သ့ၣ်ညါလံ, ဘၣ်ဆၣ်ဘၣ်ဖဲလဲၣ်တလိၣ်လဲၣ်န့ၣ် တသ့ၣ်ညါလီၤတံၢ်လီၤဆဲးဝဲဘၣ်. ဒီးဖဲန့ၣ်ပှၤသဝီဖိသ့ၣ်တဖၣ်နၢ်ဟူကျိသီၣ်ဒီးဟးက့ၤပာ်ဖှိၣ်ထီၣ်က့ၤဝဲသးလၢ တၢ်လီၢ်ဝဲန့ၣ်တပူၤဃီဒီးသံဒီးသံကွၢ်ဝဲ ကျိပိၢ်သီၣ်ခံထံၣ်န့ၣ် မ့ၢ်မတၤတဂၤခးဝဲလဲၣ်. ဖးကူာ်တဲဝဲကျိပိၢ်သီၣ်တထံၣ်န့ၣ်မ့ၢ်ယၤ, ခံထံၣ်ထံၣ်န့ၣ်မ့ၢ်ဖါချ့လီၤ, ဖိဒိၣ်ခွါဖါချ့တဂၤအံၤလီၤ. တထံၣ်ဃီဃီပှၤနၢ်ဟူလၢဖါချ့လီၤ ပှၤနံၤဘၣ်ဖါချ့န့ၣ်နီၤ, အတကိးလၢဖါမုၢ်ဂီၤန့ၣ် နံၤဘၣ်ဖးလဲဝဲဒၣ်ဖါချ့န့ၣ်, တဲဝဲကဲထီၣ်နီၢ်ခီၣ်ဧါ တဲဝဲ နတ့ၢ်လူချံပှဲၤဖျၢၣ်လီၤ ကးလိာ်သး, ဖါချ့တဲဝဲ ယဆွံလီၤလူချံလၢ ထဲထဲ စုနၢခိၣ်န့ၣ်တဖျၢၣ်လီၤ. ဒီးတံၤသကိးသ့ၣ်တဖၣ်န့ၣ် နံၤဘၣ်အီၤလၢတဘၣ်ဘၣ်မး သ့ၣ်ညါဝဲလၢတၢ်တဘၣ်ဘၣ်. ဘၣ်ဆၣ်သနာ်က့ မုဆိဖးကူာ်န့ၣ် သ့ၣ်ညါဝဲဒီးပလၢၢ်ဘၣ်လၢဘီၣ်သိၣ်တဒုန့ၣ် ဘၣ်ဒီးဖါချ့အကျိချံလီၤ. ဘၣ်ဆၣ်အဘၣ်ဖဲလဲၣ်တတီၤလဲၣ်ဒုး တယာ်ဝဲဒၣ်တဘၣ်ဘၣ်. ဒီးဖဲန့ၣ်န့ၣ် ပှၤကိးဂၤဒဲးန့ၣ် ပျံၤထီၣ်တၢ်လံ. ပှၤဒူပှၤသဝီဖိလၢဟဲအဂၤ 20 30 န့ၣ် ပျံၤထီၣ်တၢ်ခီၣ်တနီၤလံ. တၢ်လၢဘီၣ်သိၣ်တဒုအံၤနီၤ မ့ၢ်တုၤလၢအဘၣ်ဒိဒီးကျိတဘျီဃီဃီန့ၣ် ပှၤသးသမူန့ၣ် ကဘၣ်ဟးထီၣ်လံတဂၤဖဲန့ၣ်, အဝဲသ့ၣ်န့ၣ် ပှၤတဲလီၤပှၤသးဒီးပှၤတဂၤဂၤလၢအဲၣ်ဒိးက့ၤ. ဘၣ်ဆၣ်သနာ်က့ မုဆိဖးဘံၣ်န့ၣ် ဂဲၤဆၢထၢၣ်တဲဝဲလၢပှၤကျါနီၤ တဲဝဲဒၣ် တၢ်ဝဲအံၤဒုးပဟဲလူၤအီၤတုၤလၢအံၤလံ, ဒီးအဘၣ်ဒိဒီးကျိလံဒုး ပကဘၣ်လူၤအီၤတုၤလၢပခးသံအီၤတစုန့ၣ်လီၤ. တဘျီဃီဃီန့ၣ် ဖါချ့ဃီတဲဝဲလၢ မ့ၢ်ဒၣ် ယတၢ်ကမၣ်လီၤ. ယတခးဘၣ်တၢ်ဒိၣ်နီတဘျီဘၣ်ဒီး ယခးဒီး ယကလူၤခးသံက့ၤ ယကဟံးမူဒါက့ၤဒၣ်ဝဲလၢ ယနီၢ်ကစၢ်ဒၣ်ဝဲလီၤ. ဘၣ်ဆၣ်ပှၤအါဂၤတြီ တြီတဲပျံၤအီၤတဲဖုးအီၤ တုၤဒၣ်လဲာ်လၢအပၢ်စိၤန့ၣ် တၢ်ကဲထီၣ်သးဒီးအပၢ်ဒ်လဲၣ်န့ၣ် ပှၤသဝီဖိသ့ၣ်တဖၣ်န့ၣ်တဲအီၤ ဃ့ကညးနာ်က့တန့ၢ်ဘၣ်. လၢဖဲန့ၣ်ကလဲၤဝဲန့ၣ် ဖးကူာ်တခီန့ၣ် အကျိပိၢ်သီၣ်တထံၣ်န့ၣ် တၢ်တဘၣ်ဘၣ်. လဲၤဘၣ်ဝဲသ့ၣ်ကပၤပြးကလးသ့ၣ် ဖိထီၣ်ခံခိၣ်န့ၣ် တဘၣ်ဘီၣ်သိၣ်ဘၣ် အကျိချံန့ၣ်. အန့ၣ်သ့ၣ်ညါဝဲ ဘၣ်ဆၣ်ပှၤခးတၢ်လၢအဘၣ်န့ၣ် မ့ၢ်ဝဲဒၣ်ဖါချ့န့ၣ်လီၤ. ဒီးအဝဲဟ့ၣ်ဒုးဆူၣ်ထီၣ်ဝဲအဂံၢ်ဘါ မုဆိဖးဘံၣ်ဒီး မုဆိဖါချ့န့ၣ် လဲၤဝဲန့ၣ်လီၤ. ဒီးလဲၤပိာ်ဝဲအလီၢ် ပိာ်ပိာ်ပိာ်ဝဲအလီၢ်ဒီး ဆှၣ်တရံးဝဲအါတထံၣ်ဘၣ်. တထံၣ်ဘၣ်ဃီန့ၣ် အဝဲပာ်လီၤသးလၢဒ်လဲၣ်ဒ်လဲၣ်န့ၣ် ဘီၣ်သိၣ်ဝဲန့ၣ် မ့ၢ်တဘၣ်ဒိဘၣ်ထံးဘၣ် နးတချုးလဲၤဘၣ်န့ၣ် ကဘၣ်ဟဲက့ၤအီၣ်ဒံးတၢ်ကၠိၣ်န့ၣ် အဝဲန့ၣ် တဘျီဃီဃီန့ၣ် အဝဲတ့ထီၣ်ဒဲး ဖးကူာ် မုဆိဖးကူာ်ဒီး မုဆိဖးဘံၣ်န့ၣ် တ့ထီၣ်န့ၢ်ဒဲး, တ့ထီၣ်န့ၢ်ဒဲး ဘၣ်ဆၣ်မုဆိဖးဘံၣ်တဂၤန့ၣ် အိၣ်ဒီးအတၢ်ဒုၣ်အတၢ်ထူဒီး အဟးမံတီၢ်လၢပှၢ်ပူၤတန့ၢ်ဒီးဘၣ်. ပှၤကခဲလၢာ်ခဲဆ့န့ၣ်က့ၤ, ဒီးမုဆိဖးဘံၣ်န့ၣ်က့ၤ လူၤပိာ်က့ၤဝဲပှၤခံတချုးလၢမုၢ်လီၤနုာ်ဒံးဘၣ်န့ၣ်လီၤ. ဒီးဖဲန့ၣ်မုၢ်လီၤနုာ်ဒီးတၢ်မၤသးလၢ အဝဲဒၣ်ဖါတံၢ်ဖးကူာ်နီၤ လၢအကဲမုဆိတဂၤန့ၣ် အိၣ်လၢသ့ၣ်ခံန့ၣ် တဲဝဲဖိဒိၣ်ခွါဖါချ့ တဲဝဲဒၣ် ယအဲၣ်ဒိးအီထံဒိၣ်မး ယကလဲၤဘျၢၣ်အီထံမး, ကလဲၣ်ကလီၢ်န့ၣ် မ့မ့ၢ်တၢ်တမံၤလၢ်လၢ်န့ၣ် တဘၣ်ဟဲက့ၤလီၤသ့ၣ်ခီၣ်ထံးလ့တက့ၢ်တဂ့ၤ, ဒီးမၢလီၤဝဲဒီး အဝဲလဲၤဘျၢၣ်အီထံ, ဒီးသးကဟးကွၢ်ပၠးဒီးဝဲတၢ်ခီၣ်လီၢ်နီၤ. ဖါချ့အိၣ်ခိးတဖၣ်ညါန့ၣ်နီၤ အိၣ်ခိးဒီးတၢ်ကခံးလီၤလံ ယဖါတံၢ်ဖးကူာ်တဂၤဒီး တပၢၢ်ထီၣ်နီတဘျီလၢၤကလဲၣ်နီၤ, ခိးခိးခိးဝဲတုၤလၢတၢ်ခံးလီၤ, တၢ်စ့ၢ်ဖိဒီးဝဲ မံကမၣ်ဘၣ်ဝဲသးစဲးဖိ, ဒီးဖုးသ့ၣ်နီၣ်ထီၣ်ဒီး အ့ၣ်တၢ်ယအိၣ်လၢပှၢ်ပူၤဟဲနီၤ, ယစုလိၤအိၣ်ဒီးကျိဒီး အဃိသတးန့ၣ် အဝဲအိၣ်ခိးအိၣ်ခိးအိၣ်ခိးဒီး လၢတၢ်ခံးကျါန့ၣ် တၢ်ဟဲက့ၤပၢၢ်ထီၣ်ဝဲ ဒူကူ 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 ဒူကူတဂၤဒီး ဟဲက့ၤဆ့ဝဲဒၣ်ဒီးထိးမံၤတဒု. အဝဲန့ၣ်ထံၣ်ဝဲဖါတံၢ်ဖးကူာ်ဒီး လ့လီၤဝဲဒီးမ့ၣ်အူဒီးထံၣ်ဝဲဖါတံၢ်ဖးကူာ်န့ၣ် ဟဲက့ၤကၠီဒီးထိးမံၤတဒု. တံၢ်တဲဝဲနလဲၤဖးယံာ်လံဒီး လၢခီဘၣ်ကိၢ်ဘၣ်ဂီၤတၢ်လၢနအိၣ်ဒီးပျံၤတၢ်လၢနဂီၢ်လၢကၠီ, တလိၣ်ပျံၤဘၣ် ဖိဒိၣ်ခွါ ဟဲက့ၤလီၤ ကူးအီၣ်ကးအီၣ်ဃီတဲဝဲ, ဟဲက့ၤလီၤ ပကကူးအီၣ်ကးအီၣ်ဒီး ပကအူကဲၤထီၣ်လိာ်ဒီးမ့ၣ်အူမး ဒီးဝဲကိးလီၤဝဲဖါချ့န့ၣ်, ဖါချ့ခီဒီး ဘူးကပျုၢ်လီၤခံခီဒီး နီၣ်ဘၣ်ဝဲ အိ ယဖါတံၢ်မၢလီၤယၤ, တၢ်လၢပှၢ်ကျိၣ်တိၤတဘ့ၣ် မ့ၢ်ပှၢ်လၢအမံၤဒိၣ်သၣ်တုၤစ့ၢ်ကီး, ဒီးအိၣ်ဒီးတၢ်ဖိတၢ်လံၤလၢအဒူန့ၣ်တကးဒံးဘၣ် ဘၣ်တၢ်စံၣ်ဃဲၤဝဲအဂ့ၢ်လၢအိၣ်ဒီးတၢ်ဝံတၢ်ကလၤသ့ၣ်တဖၣ်, အဝဲတက့ၤလီၤဘၣ်န့ၣ် တက့ၤလီၤဘၣ်ဒီး ဖါတံၢ်ဖါကူတဲဒီး ကလဲၤနၤ ဖိဒိၣ်နတဟဲက့ၤလီၤ, မၤတဂၤမၤတမုာ်က့ဘၣ် တဲဝဲဒၣ်ကန့ၣ်မး အဝဲကိးလီၤက့ၤဝဲလၢသ့ၣ်ခံန့ၣ်, ဒီးဖါတံၢ်ဖါကူဒီးထုးထီၣ်ညါသူဒၢဒီးဆူၣ်လီၤမီၢ်ဒီး ဘျးအူထီၣ်မီၢ်ဒီး အီၣ်ဝဲဖူဖူ, အီၣ်တၢ်ယဖါတံၢ်လီၤမး, အဝဲဒီး ဘျးဆ့ထီၣ်က့ၤအကျိ လၢအဖံဘၣ်ခိၣ်ဒီး ဟးက့ၤလီၤတဖုဝဲသ့ၣ်ကယီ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 န့ၣ်နီၤ, ဟးက့ၤလီၤတဖုသ့ၣ်ကယီကယီတုၤလီၤတဘျီန့ၣ် ကဲတံၢ်မ့ၢ်ကန့ၣ်ခီ ဖါတံၢ်ဂၤစၢၤဝဲနီၣ်ထီၣ်မံၤဘီလၢထီၣ်မံၤဒုန့ၣ် တမ့ၢ်လၢအဒိၣ်ပသံးက့ဘၣ်, ဒီးဖဲန့ၣ်န့ၣ် တၢ်အိးထီၣ်ဝဲအမဲာ်န့ၣ် ဖါတံၢ်ဖါကူတဂၤန့ၣ် တမ့ၢ်လၢဖါကူဘၣ်, ကဲထီၣ်ဝဲအဘီၣ်သိၣ်တဒုလၢကတဖိဒီးဖီအီၣ်တဘျီဃီဃီန့ၣ်, ကွၢ်လီၤဝဲထီၣ်မံၤတဒုန့ၣ် မ့ၢ်ဝဲဒၣ်ဖါကူအကၠိၣ်န့ၣ်လီၤ. တဲဝဲဒၣ်နီၤ တၢ်တဲဝဲဒ်န့ၣ်, ဒီးကဲထီၣ်က့ၤဝဲဒၣ်ဖါကူအကၠိၣ်တဘျီဃီန့ၣ် အဝဲပျံၤတၢ်ဖုးတၢ် ဘၣ်ဆၣ်သနာ်က့ တတံၤလၢမူၤဆိ အသွံၣ်န့ၣ် အိၣ်တ့ၢ်လၢအပူၤအဃိသတးန့ၣ် အဝဲတသးပ့ၤနီၣ်သးလၢကဆဲးထီၣ်ကျိဖးဒိၣ်တခိၣ် ကျိပျီဖးဒိၣ်တခိၣ်လၢအပၢ်ပာ်တ့ၢ်ကွံာ်ဝဲဘၣ်, ဒီးဆဲးထီၣ်ဝဲဒီးညိၣ်ဃီဝဲလိၤလိၤဖဲဘီၣ်သိၣ်တဒုန့ၣ်, ဖဲတၢ်ဟဲတဖိအခါဒီး မ့ၢ်အစုတပျၢ်ဒၣ်ပျံၤတၢ်ဖုးတၢ်ဒိၣ်တလၢဒီး ကျိန့ၣ်ပီၢ်ထီၣ်ဝဲတထံၣ်ဃီန့ၣ်, ဘီၣ်သိၣ်တဒုန့ၣ် လီၤကူဝဲတဘၢလၢန့ၣ်, ဘီၣ်သိၣ်တဒုလီၤကူဘျီန့ၣ် ဝဲဆိကမိၣ်ဝဲလၢသံလံနီၤ ဝဲတံၢ်လီၤဂုာ်ကျဲးစၢးတံၢ်လီၤဒီးကျိဖဲန့ၣ် ဘီၣ်သိၣ်တဒုန့ၣ်တဟူးထီၣ်ဒံးဘၣ်, တၢ်စံးဝဲဒၣ်ဒ်န့ၣ်, တံၢ်တံၢ်တံၢ်လီၤကျိဒီးပိာ်ဝံၤဖၢလီၤအလူၢ်ချံဝံၤဒီးကျးထီၣ်အတိၢ်ဝံၤဒီး ဆွံလီၤက့ၤအသ့ၣ်နါလီၤတဘျီဃီဃီန့ၣ် ကဘျးဆ့ထီၣ်ဝဲကကွၢ်ထံဝဲဒၣ်, ကဘျးဆ့ထီၣ်ကျိဒီးကကွၢ်ထံဒီး ဘီၣ်သိၣ်တဒုန့ၣ်ဟူးထီၣ်ကဒါန့ၣ်လီၤ. ဖဲဟူးထီၣ်ကဒါန့ၣ် ဟူးထီၣ်ကဒါလၢကဟဲတဖိဒီးဖါချ့န့ၣ် ဖါချ့လါဒီးတထံၣ်န့ၣ် ဒိးလၢဖဲန့ၣ်, ဒီးတဘၣ်တၢ်နီတမံၤဘၣ် မၤသးဒ်သိးလၢကျိချံန့ၣ် တၢ်ဘၣ်အီၤန့ၣ် တၢ်တဆါဘၣ်အီၤလၢၤဘၣ်. တထံၣ်ဃီမၤတဘၣ်ဘၣ်ဖါချ့န့ၣ် ဘီၣ်သိၣ်ဟဲတဖိဒီး ဝဲဆဲးထူဝဲဒီးကျိဟံၣ်ယဲဒီး ဘီၣ်သိၣ်တဒုန့ၣ် အ့ၣ်တ့ၢ်ဝဲသ့ၣ်နါဟံၣ်န့ၣ်လီၤ. အ့ၣ်တ့ၢ်ဝဲသ့ၣ်နါဟံၣ်န့ၣ် ဆ့ထူဝဲန့ၣ် တုၤဒၣ်လၢဖါချ့န့ၣ် ဘၣ်ဖျိးဝဲလၢစ့ၣ်, ဖျိးဝဲလၢထွဲ, ဖျိးဝဲလၢစ့ၣ် ဖျိးဝဲလၢထွဲ တုၤဒၣ်လဲာ် တပျၢ်နါဖိန့ၣ် ထူၣ်ဖျဲးဝဲဖျိးဝဲပြူၤလၢဒီးကျိတခိၣ် ကစံၣ်ထီၣ်သ့ၣ်လီၤ ထံၣ်ညါမၤတပ့ၢ်လီၤ က့ၤထီၣ်လၢပီပူၤလီၤ က့ၤထီၣ်ဒီးဘီၣ်သိၣ်တဒုဒီး တဖိထီၣ်ဒီး အတၢ်န့ၣ် ဖဲလၢအဝဲခီၣ်ဘျ့ဒီးတပျၢ်ယဲဒီး လီၤတဲာ်ဝဲလၢဘီၣ်သိၣ်တဒုအကီၢ်ကၢခံန့ၣ် အတၢ်စံးဝဲဒၣ်ဒ်န့ၣ်လီၤ. ဖါချ့လီၤတဲာ်လၢဘီၣ်သိၣ်တဒုကီၢ်ကၢခံဘျီဒီး မၤတဘၣ်ဒီးဖံးတံၢ်ဃာ်ဝဲအနါဒီးအကီၢ်ဘိယူၢ်ဘိဘ့ၣ်န့ၣ် ပျၢ်တဘူၣ်လၢၤဘၣ် တၢ်အံၤ မ့ၢ်ပျၢ်ဒုးသံလီၤ သံသံမူမူသံလီၤဒီး လၢအယီၢ်ဒ့လိၤန့ၣ် နီၣ်ဘၣ်ဝဲလၢအဝဲကြံးလီၤဃာ်ဒီးဒီအ့ၣ်ဘူးကစၢၢ်တဘ့ၣ်ဒီး ဟးထီၣ်ဝဲဒီတဘ့ၣ်န့ၣ်ဒီး ဆဲးလီၤဝဲဒၣ်ဘီၣ်သိၣ်အခိၣ်တတိသၣ်န့ၣ် ဆဲးမ့ၢ်ဆဲး, ဆဲးမ့ၢ်ဆဲး, ဘီၣ်သိၣ်န့ၣ်ကညီဃံဃူန့ၣ် ကိးတဖှဲသးန့ၣ် အဝဲဆဲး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 ဝဲတုၤလၢဘီၣ်သိၣ်တဒုန့ၣ် လီၤဃံဒီးတဟူးတဂဲၤလၢၤဘၣ်န့ၣ်လီၤ. အဝဲန့ၣ် ဒီတနၤကျၢၤန့ၣ် ဖါချ့မံတန့ၢ်ဘၣ်လၢပှၢ်ပူၤန့ၣ်, ဖဲန့ၣ်ဖါချ့န့ၣ် ဆ့ၣ်နီၤအိၣ်ခိးဝဲတၢ်ဖံးန့ၣ်န့ၣ် ဆိကမိၣ်ဆိကမိၣ်ထံတၢ်, ဒီးမုၢ်ဝါသံၣ်သူၣ်လီၤန့ၣ် ပှၤတဝီဖိသ့ၣ်တဖၣ်န့ၣ် ဆိကမိၣ်ဝဲလၢပှၤ ဒီဖိဒိၣ်ဖါတံၢ်ခံဂၤ မူၤဆိဖါကူးဒီးဖါချ့ဒုး တဟးက့ၤလၢၤဘၣ်ကဲဒုး ပကဘၣ်လဲၤကွၢ်ကၠူၣ်အီၤတက့ၢ်, မ့တမ့ၢ်ဘၣ်အမၤသံဘီၣ်သိၣ်လံဧါ, မ့တမ့ၢ်ဘၣ်မ့ၢ်ဘီၣ်သိၣ်တဒုန့ၣ်ချုးအီၤလံဧါ. အဃိသတးန့ၣ် ပှၤတဝီဖိဟဲဒီဒူၣ်ထံၣ်ညါန့ၣ် ဟဲကိးဝဲဖါတံၢ်ဖါကူးန့ၣ် ဒီးတထံၣ်ဝဲဘၣ်. ထံၣ်ဝဲထဲလၢဖိသၣ်ခွါဖိ 17 နံၣ်တဂၤ ဖီၣ်ဃာ်ဒီးကျိ အဝဲတပာ်ဖီၣ်ဃာ်ဒီးဒီဒီး ကနိးကရဲၣ်ဒံးဝဲ မုၢ်ဝါထီၣ်လံန့ၣ် ကနိးကရဲၣ်ဒံးဝဲလီၤ. ဖဲန့ၣ်ပှၤလဲၤဒီးပှၤကတိၤပှၤတဲက့ၤတၢ်ဒီး ပှၤဘှၣ်လီၤက့ၤအကျိ ဒီးအဒီမူနီၢ်ဒီး ပှၤတဲအီၤတဘၣ်နီတမံၤလၢၤဘၣ်နီၤ, ပဟဲဝံန့ၢ်ဒီးနမ့ၤ ပဟဲဝံန့ၢ်ဒီးနထံ အံၤအီၣ်မ့ၤအီထံ ဒီးပှၤသဝီဖိကိးဂၤဒဲးထံၣ်ဝဲလၢ ဘီၣ်သိၣ်တဒုသံလၢဖါချ့အစု လီၢ်ခီၣ်ခါဖါချ့အတၢ်မၤသံအဃိန့ၣ် ပှၤကိးဂၤဒဲးန့ၣ် ဟ့ၣ်တၢ်ယူးယီၣ်လၢဖါချ့, ဟ့ၣ်ဝဲတၢ်ယူးယီၣ်လၢဖါချ့ဒီး ယူးယီၣ်ပာ်ကဲနၤဒိၣ်မးလီၤ. မ့တမ့ၢ်နၤဘၣ်ဒီးတၢ်ဒူတၢ်ဃိၤဝဲ သံတညီဘၣ်. ဒီးတဘျီဃီန့ၣ် အိၣ်ဝဲဒီးမူၤဆိဖါကူးအကၠိၣ်ဖဲန့ၣ်န့ၣ် ဘၣ်တၢ်ခူၣ်လီၤဘၣ်ဘၢက့ၤအီၤဖဲန့ၣ် မ့မ့ၢ်ဘီၣ်သိၣ်တဒုန့ၣ် ဘၣ်တၢ်ကူးလီၤကါလီၤ ဒီးတၢ်နီၣ်ဝဲညၣ် လၢဒူပူၤသဝီပူၤန့ၣ် ပှၤကိးဂၤန့ၣ် ကဘၣ်အီၣ်ဘၣ်ဘီၣ်သိၣ်ညၣ် ဒ်သိးလၢအသးသူၣ်ပျံၤသးဖုးလၢတၢ်တဂ့ၤ. ခါဆူညါန့ၣ် စးထီၣ်ဖဲန့ၣ်န့ၣ် ပတယာ်ဝဲလၢဘီၣ်သိၣ်န့ၣ် တဟဲအီၣ်လၢပှၤကျီၢ်ပှၤပနၢ်ဒီး တဟဲမၤပျံၤမၤဖုးလၢပှၤကူပှၤကညီဖဲဒူပူၤသဝီပူၤ ဖဲန့ၣ်တၢ်လီၢ်န့ၣ်ဘၣ်န့ၣ်လီၤ. ဒီးဖဲလၢဖါချ့န့ၣ် အကျိန့ၣ် အကက့ၤကဟူးထီၣ်န့ၣ် အကျိဖျိးဝံၤတၢ်လီၢ်ဖဲန့ၣ် တၢ်သ့ၣ်ညါဝဲလီၤ. လဲၤထုးက့ၤဝဲတထံၣ်ဃီန့ၣ် အကျိဟံၣ်န့ၣ် တဲမုၢ်တဲဖးဝဲ. ဘၣ်ဆၣ်သနာ်က့လၢအကျိဟံၣ်လိၤန့ၣ် ဘီၣ်သိၣ်မဲခံဘ့ၣ်န့ၣ် ဆှီၤတ့ၢ်လိာ်သးဖဲန့ၣ်ဒီး ကၢ်တိၢ်တီၢ်ဃာ်ဖဲန့ၣ်လီၤ. ဖဲန့ၣ်ပှၤသဝီဖိထံၣ်ဃီၤဝဲတဘျီဃီန့ၣ်န့ၣ် သ့ၣ်ညါဝဲလီၤ. တၢ်လၢဘီၣ်သိၣ်မဲလၢ ပှၤမ့ၢ်န့ၢ်ဘီၣ်သိၣ်မဲန့ၣ် မ့ၢ်တၢ်စိတၢ်ကမီၤလၢ အဝဲ ပှၤတဂၤလၢမုၢ်နီၢ်မုၢ်ဆိတဂၤလၢ ထံဆးနီတမံၤန့ၣ် တအိၣ်ဒီးနီတဂၤဘၣ်. အဃိသတးန့ၣ် ဘီၣ်သိၣ်မဲဝဲန့ၣ် ကဲထီၣ်က့ၤဝဲ မုၢ်ဆိဖါချ့တၢ် တထံၣ်ညါပှၤဒီသဝီ ပှၤသဝီပူၤခဲလၢာ်ခဲဆ့ ကိးလၢမုၢ်ဆိဖါချ့ မုၢ်ဆိဖါချ့ ဒီးအမံၤအသၣ်ဒီးပှၤနၢ်ဟူဝဲတလံၣ်သဝီလၢအိၣ်ဘူးသ့ၣ်တဖၣ်န့ၣ် မုၢ်ဆိဖါချ့မၤသံဘီၣ်သိၣ်လၢအဝံအနါတဒုလီၤ. ပှၤတဲစံၣ်ဃဲၤလီၤက့ၤဝဲလီၤဝဲတစိၤတစိၤတစိၤ ဒီးတုၤလၢ စိၤဆၢကတီၢ်ခါအံၤဒီး အဝဲန့ၣ် ယဟဲတဲပၠးက့ၤက့ၤ ဒီမုၢ်ဒီတကိးသ့ၣ်တဖၣ် မ့ၢ်သုနၢ်ဟူဘၣ်က့ဧါ ယတယာ်တဘၣ်ဘၣ်. ဘၣ်ဆၣ်သနာ်က့ ယနၢ်ဟူဘၣ်ဒီး ယအဲၣ်ဒိးဟဲတဲကဒါက့ၤ တၢ်လၢကဲထီၣ်သးဒီးပှၤသးပှၢ်တဲဝဲ ကဲထီၣ်သးပှၢ်တၢၢ်မး မ့ၢ်အစိၤဖဲလဲၣ် မ့ၢ်အနံၣ်ပှဲၤဆံပှဲၤကယၤလဲၣ်ဒီး အဝဲတသ့ၣ်ညါဝဲမး. ဘၣ်ဆၣ်သနာ်က့ စံၣ်ဃဲၤကွံာ်က့ၤပှၤ ဒီးပဟဲစံၣ်ဃဲၤကွံာ်က့ၤ ဒီပုၢ်ဒီဝဲၢ်ဂိၤမီၣ်သကိးသ့ၣ်တဖၣ်န့ၣ်လီၤ. ပှဲၤဒီးတၢ်ယူးယီၣ်ပာ်ကဲအါတၢ်ဘျုး.